ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တၢ်တဂီၤညါအံၤ မ့ၢ်မတၤဒုးဝံသူၣ်ဘီၣ်သးယလဲၤသ့ၣ်ညါဘၣ်နီၤ, ယကဟဲတဲဂုာ်ကဒီးဒီပုၢ်ဒီဝဲၢ်သ့ၣ်တဖၣ်လၢစုကံၢ်ခီၣ်တိာ်န့ၣ်လီၤ. ပှၤတနီၤဒုးတၢ်ဘၣ်မုာ်နၤနီၤ, ယကွၢ်ဒီးယဖိးလီၤကွၢ်ဒံး တနီၤနီၤတဲဝဲဒၣ်ပှၤရၣ်ဧၢ အတၢ်လိၤလိာ်သးဂ့ၤမးတဲဝဲဒၣ်, မ့မ့ၢ်တနီၤနီၤန့ၣ်ဒုးတၢ်တလိၤဘၣ်ဃးအိၣ်ဆံး, အဃိသတးဒီးန့ၣ်ဒီး တၢ်လၢတၢ်ကါအံၤမ့ၢ်န့ၣ်ဒီး ယဆိကမိၣ်သး အဂၤအါဂၤအါန့ၣ်ဒုး တၢ်ကဘၣ်အတီၤတဂၤမး, တၢ်တဘၣ်အတီၤဘၣ်လၢကအိၣ်က့ၤ, အဃိန့ၣ်ဒီးမၤတဘၣ်ဘၣ်. တဂီၤညါအံၤခီန့ၣ်ဒီး ယဟံးန့ၢ်ဝဲဒၣ်စုကံၢ်ခီၣ်တိာ်န့ၣ်လၢ Daily News Online ဒီးသရၣ်လၢအဖးတၢ်န့ၣ် အမံၤဝဲဒၣ်လၢသရၣ် ဖံယိၤ ဖူကရၢၣ် အဝဲန့ၣ်မ့ၢ်ဝဲဒၣ်ပှၤလၢကကွၢ်န့ၢ်ပဝဲဒၣ်ပစုကံၢ်ခီၣ်တိာ်လၢတၢ်တဂီၤညါအံၤန့ၣ်လီၤ. အဝဲန့ၣ်ဒုးတနံၤဘၣ်တနံၤ အတၢ်ထိၣ်တၢ်ဒွးလီၤနီၤ, တမ့ၢ်တနွံတဘျီတလါတဘျီဘၣ်. ကဲ အဝဲထိၣ်ဒွးဝဲဒၣ်ဖဲတၢ်တနံၤညါအံၤ ဒီးဖဲလါထီၣ် 2 သီ 11 2025 န့ၣ်လီၤ. ကဲ လဲၤဆိလၢပှၤလၢအအိၣ်ဖျဲၣ်လီၤလၢ Sunday တဲဝဲဒၣ်ပှၤသ့ၣ်တဖၣ်အံၤန့ၣ် ကွဲးဝဲဒၣ်လၢယိၤကျိာ် တဲဝဲဒၣ် มิตรทางไกลจะมาหา တဲဝဲဒၣ်လၢတမူတကိးလၢလီၢ်ယံၤန့ၣ် ကဟဲအိၣ်သကိးနၤ, ကဟဲဟးအိၣ်နၤ တဲဝဲ, ပှၤလၢအအိၣ်ဖျဲၣ်လီၤလၢ Sunday န့ၣ် ဝံၤဘျီန့ၣ် တဲဝဲ จะได้สิ่งของที่ชอบใจ နကဒိးန့ၢ်ဘၣ်တၢ်လၢနဘၣ်သူၣ်ဘၣ်သးသ့ၣ်တဖၣ်န့ၣ်လီၤ. တၢ်လၢနဘၣ်သူၣ်ဘၣ်သးတဘျီအံၤ ယဘၣ်သးန့ၢ်ညါနၣ်ရံၣ်ဖိတဖျၢၣ်အံၤဒိၣ်မး, ဘၣ်တဘၣ်ကဲထီၣ်ပာ်ထီသ့အီၤ တဲဝဲဒၣ်, ဒီးတၢ်လၢနဘၣ်သူၣ်ဘၣ်သးနကန့ၢ်ဘၣ်. ဝံၤဘျီန့ၣ် တဲဝဲဒၣ် มีเรื่องจำเป็นต้องใช้เงิน တၢ်ဂ့ၢ်အိၣ်ထီၣ်လၢနကဘၣ်သူကျိၣ်သူစ့ တဲဝဲဒၣ်ဒ်န့ၣ်, အဝဲန့ၣ်လၢ Sunday ကဲ လၢမုၢ်တနံၤ ကွဲးလီၤဝဲဒၣ် ကကအံၤ တဲဝဲဒၣ်လၢ มีรายได้เข้ามาหลายทาง နတၢ်ဟဲနုာ်န့ၣ် အကျဲအဘိကအါထီၣ် တဲဝဲဒၣ် တၢ်ဟဲနုာ်မး, အခီပညီန့ၣ်ဒီး နကဒိးန့ၢ်ဘၣ်စ့န့ၣ် အကျဲအဘိအါထီၣ်, လၢညါန့ၣ်ဒီး နလါလဲ နကန့ၢ်ဘၣ်ထဲလါလဲတမျိုး ဘၣ်တဘၣ်ခါခါအံၤန့ၣ်ဒီး မ့ၢ်နကဒိးန့ၢ်ဘၣ်လၢ ကျဲလၢအဂုၤအဂၤ သ့ၣ်သ့ၣ်, အဝဲန့ၣ်ထိၣ်ဝဲဒၣ်ဒွးဝဲဒၣ်ကကန့ၣ်, ဝံၤဘျီန့ၣ် တဲဝဲဒၣ်လၢ มีโชคด้านอาหารการกิน တဲဝဲဒၣ်နကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါလၢတၢ်အီၣ်တၢ်အီတကပၤ, တၢ်တခါအံၤန့ၣ် ယဖးန့ၣ် ယတယာ်တဘၣ်ဘၣ်နၤ, အခီပညီန့ၣ်မ့ၢ် နအီၣ်တၢ်ဒီးနဘၣ်ဆိၣ်ဂ့ၤတခါန့ၣ် ယကနၣ်တသ့ဘၣ်. မ့တမ့ၢ်ဘၣ်ခီန့ၣ်ဒီး အီၣ်ပြၢတၢ် ဝံၤဘျီန့ၣ်ဒီး နံၣ်တၢကန့ၣ်ခီဧါ, ယကနၣ်တသ့ဘၣ်. အတဲတဲဝဲဒၣ်စံးကန့ၣ်မး มีโชคด้านอาหารการกิน ဝံၤဘျီန့ၣ် ဘၣ်ဃးလၢတၢ်ဖံးတၢ်မၤန့ၣ် တဲဝဲဒၣ်လၢ การงานประสบความสำเร็จ တၢ်ဖံးတၢ်မၤသ့ၣ်တဖၣ်န့ၣ် ကကဲထီၣ်ပာ်ထီဝဲဒၣ်န့ၣ်လီၤ. အဝဲန့ၣ်ပှၤလၢအအိၣ်ဖျဲၣ်လီၤဝဲဒၣ်လၢမုၢ်တနံၤသ့ၣ်တဖၣ်, ကဲ လၢမုၢ်ခံနံၤ วันอังคาร တိခိၣ်တကမဲာ်န့ၣ် တဲဝဲဒၣ်လၢ กระตือรือร้นในการทำงาน တဲဝဲဒၣ်ပှၤမုၢ်ခံနံၤဒုး လၢတၢ်ဖံးတၢ်မၤဒုး ခုဒီးဆှါဒိၣ်မး တဲဝဲဒၣ်, ဖျဲၣ်ဖျဲၣ်ကလာ်လၢတၢ်ဖံးတၢ်မၤပူၤ မ့ၢ်ပှၤလၢအခုအဆှါ, ဝံၤဘျီန့ၣ် တဲဝဲဒၣ်လၢ ระวังคนใกล้ตัวเจ็บป่วย နဘၣ်ပလီၢ်နသး တဲဝဲဒၣ်ပှၤလၢအအိၣ်ဘူးဒီးနၤသ့ၣ်တဖၣ်န့ၣ် ကဆိးက့မံနီၤ တဲဝဲ, ပှၤလၢအိၣ်ဘူးဒီးနၤဒီး ကမ့ၢ် မိၢ်ပၢ်ပုၢ်ဝဲၢ်ဧါ ဖံးဘိညၣ်တံၢ်တဂၤဂၤ ကန့ၣ်မး, ဒီးနဘၣ်ပလီၢ်သးတစဲးဖိ တဲဝဲဒၣ်ပှၤသ့ၣ်တဖၣ်န့ၣ် ကဆိးက့မံနီၤသ့, ဝံၤဘျီန့ၣ် ဆူမဲာ်ညါတခါန့ၣ် တဲဝဲဒၣ်လၢ มีคนสูงอายุเข้ามาสนใจ ပှၤလၢအညါပှၢ်န့ၢ်နၤ ကဟဲ สนใจ နၤ ခီပညီကဟဲသးအိၣ်နၤ, မ့တမ့ၢ်ဘၣ်ခီမ့ၢ်ကွၢ်နၤဂ့ၤ ကန့ၣ်ခီဧါ, မ့မ့ၢ်မုၣ်ကနီၤဖိဒီး ဘၣ်တဘၣ်နကတိၤဒီးတၢ်သးပှၢ်ကးမဲာ်ကး ခိၣ်သၣ်ဃံလီၤဘူ ဟဲကွၢ်နၤဂ့ၤ ကန့ၣ်ခီဧါ, တမ့ၢ်တဲလီၤကစၢ်သးဘၣ်, ခဲကီးပှၤကဆိကမိၣ်ဒီးလွဲၤကျါနၤဒီး ကလဲၤအသးကန့ၣ်မး, ဒီးမ့ၢ်လၢဖိသၣ်ခွါဒီးမ့ၢ် အဝဲဒၣ် နီၢ်ပှၢ် ကဟဲကွၢ်နၤဂ့ၤ ကန့ၣ်ခီဧါ, အဝဲန့ၣ်ဒီးတဲဝဲဒၣ်လၢ คนสูงอายุเข้ามาสนใจ လၢ วันอังคาร မုၢ်ခံနံၤ, ကဲ လၢမုၢ်သၢနံၤ တဲဝဲဒၣ်ကအံၤ มีเรื่องการศึกษาต่อ တဲဝဲပှၤလၢမုၢ်သၢနံၤန့ၣ် တၢ်ဂ့ၢ်အိၣ်ထီၣ်လၢဘၣ်တဘၣ်ကဘၣ် မၤလိအါထီၣ်တၢ်, မၤထီထီၣ်တၢ်မၤလိအပတီၢ်ကကန့ၣ်သ့ တဲဝဲ. အခီပညီန့ၣ်ဒီး တၢ်မၤလိလၢမုၢ်မဆါတနံၤညါအံၤမ့ၢ် အတထီထီတတုၤဒံးဘၣ်ခီဧါ, မ့တမ့ၢ်ဘၣ်ခီန့ၣ်ဒီး ထီလံဘၣ်ဆၣ်နာ်က့ဒီး မ့ၢ်ဘၣ်မၤလိအါထီၣ်ကဒီး အ degree လၢအဂၤတခါခီဧါ, တဲတဘၣ်ဘၣ်. တဲဝဲဒၣ်လၢမ့ၢ် เรื่องการศึกษาต่อ ဝံၤဘျီန့ၣ် ဆူမဲာ်ညါတခါန့ၣ် တဲဝဲဒၣ်လၢ คนรักเห็นอกเห็นใจกัน ပှၤလၢအအဲၣ်လိာ်သး ပှၤလၢအိၣ်ဒီးတၢ်အဲၣ်န့ၣ် တဲဝဲဒၣ်ကနူၤပၢၢ်နၢ်ပၢၢ်လိာ်သးတဧၢ, ပှၤမုၢ်သၢနံၤတဖၣ်န့ၣ်မး ပှၤလၢအအဲၣ်လီၤကွံလိာ်သး ပှၤလၢအိၣ်ဒီးတၢ်အဲၣ်တၢ်ကွံသ့ၣ်တဖၣ်န့ၣ် ကနူၤပၢၢ်နၢ်ပၢၢ်လိာ်အသး, မ့မ့ၢ်လၢတၢ်အဲၣ်တၢ်ကွံတပၤဃီန့ၣ် တဲဝဲဒၣ်လၢ ความรักสมหวัง တၢ်အဲၣ်တၢ်ကွံတပၤန့ၣ်ဒုး လၢလၢပှဲၤပှဲၤ ကဲထီၣ်ပာ်ထီ ဘျ့ဘျ့ဆှီဆှီန့ၣ်လီၤ. ဒီးကမၤဝဲဒၣ်က့သးကန့ၣ် တနီၤနီၤယ့ၢ်သု အိၣ်ထဲ အဝဲဒ့ခံဒီၣ်ဃီ လီၤမုၢ်လီၤဟိ လီၤပဲလီၤပၠးကလါဒုးကဲထီၣ်ဘၣ်. မ့မ့ၢ်လၢပှၤမုၢ်သၢနံၤအဂီၢ်န့ၣ်ဒုး အါတက့ၢ်လၢအဝဲ okay လီၤ. ကဲ လၢပှၤမုၢ်လွံၢ်နံၤ วันพฤหัส တၢ်တခါအံၤန့ၣ် တိခိၣ်တခါန့ၣ် တဲဝဲဒၣ်လၢ บทบริวารมีการเดินทาง ပှၤလၢအိၣ်ဖျဲၣ်လၢမုၢ်လွံၢ်နံၤသ့ၣ်တဖၣ်အံၤန့ၣ် အဖိအလံၤ မ့တမ့ၢ်ဘၣ်ဃီပှၤလၢ ကဲအခ့အပှၤသ့ၣ်တဖၣ် ကအိၣ်ဒီးတၢ်လဲၤတၢ်က့ၤ တဲဝဲကကန့ၣ်. အခီပညီမ့ၢ်နဖိန့ၣ် ကဘၣ်လဲၤတၢ်တတီၤတီၤဧါ ကကန့ၣ်မး မ့တမ့ၢ်ဘၣ်ခီန့ၣ်ဒီး နဘူးတံၢ်ဆွံမျိုး ပှၤလၢအိၣ်ဒီးနၤသ့ၣ်တဖၣ် ကဘၣ်လဲၤတၢ်က့ၤတၢ်အိၣ် တဲဝဲဒၣ်ဒ်န့ၣ်. ဝံၤဘျီန့ၣ် คนโสดจะได้พบรัก မ့မ့ၢ်ပှၤလၢအသဘျ့သ့ၣ်တဖၣ်န့ၣ် တဲဝဲဒၣ်လၢ ပှၤမုၢ်လွံၢ်နံၤအံၤန့ၣ် ပှၤလၢအသဘျ့သ့ၣ်တဖၣ်န့ၣ် ကဒိးန့ၢ်ဘၣ်ကထံၣ်ဘၣ် အတၢ်အဲၣ်န့ၣ်လီၤ. ဘၣ်တဘၣ်န့ၣ်မ့ၢ် ပှၤမုၢ်လွံၢ်နံၤ မ့မ့ၢ်ဘၣ်ဖုးလၢကၠီပှၢ်ဒီး ပှၤ တၢ်နံၣ်အါလါအါလံနၤဧၢ, တတိလိာ်သးလၢပိာ်မုၣ်ပိာ်မၢၤဘၣ်, ပှၤမ့ၢ်တခီညါဒုးတိလံ, ဘၣ်ထံးလံ, ကကန့ၣ်မး, ဒီးတၢ်ဆိၣ်ဂ့ၤဆိၣ်ဝါလီၤ, ဒီးဘၣ်ထံးက့တခီခီက့, နံၣ်အါလါအါထီၣ်ဘျီ တဘၣ်ထံးတဘၣ်ထံးဒုး ဂဲၤထူကၢဆိဒုးတထံးဘၣ်တၢ်ဘၣ်ပှၤတဂၤဧၢ, တၢ်တခါန့ၣ် တၢ်လီၤသးကညီၤဒိၣ်မး အဝဲန့ၣ်ဒီးပှၤလၢအသဘျ့သ့ၣ်တဖၣ် ကဒိးန့ၢ်ဘၣ် ကထံၣ်ဘၣ် ကန့ၢ်ဘၣ်တၢ်အဲၣ် တဲဝဲ. မ့မ့ၢ်လၢကျိၣ်စ့တကပၤန့ၣ် တဲဝဲဒၣ် จะได้ทรัพย์สินเงินทอง တဲဝဲဒၣ်ပှၤသ့ၣ်တဖၣ်အံၤ ကဒိးန့ၢ်ဘၣ်ကျိၣ်စ့နၤဧၢ, ပှၤလၢအအိၣ်ဖျဲၣ်လီၤလၢမုၢ်လွံၢ်နံၤသ့ၣ်တဖၣ်အံၤန့ၣ် ကျိၣ်စ့န့ၣ်ဒုး ယဆိကမိၣ်သးလၢပှၤအိၣ်ဖျဲၣ်လီၤမုၢ်ကိးနံၤဒဲးလီၤ ပှၤဘၣ်သးန့ၢ်ဝဲ, တမ့ၢ်ထဲပှၤမုၢ်လွံၢ်နံၤဘၣ်, ပှၤမုၢ်တၢခံသၢလွံၢ်ယဲၢ်ဃုနွံဘၣ်သးန့ၢ်ကျိၣ်စ့ကိးဂၤဒဲးလီၤ. တဲဝဲလီၤဆီဒၣ်တၢ်ပှၤမုၢ်လွံၢ်နံၤန့ၣ် ကဒိးန့ၢ်ဘၣ်တၢ်ထူးတၢ်တီၤကျိၣ်စ့သ့ၣ်တဖၣ်န့ၣ်လီၤ. ဘၣ်တဘၣ်ဒုးတဲတဘၣ်ဘၣ်, မ့ၢ်တဘၣ်ဘၣ်ဒီး နဘၣ်လဲၤဒူလၢသရၣ်ဖံညိန့ၣ်, မ့ၢ်ဘၣ်ဒီးနဘၣ်လဲၤပတြၢၤသရၣ်ဖံညိန့ၣ်, ကဲ မုၢ်ယဲၢ်နံၤ မုၢ်ယဲၢ်နံၤ วันศุกร์ န့ၣ် ကွဲးလီၤဝဲဒၣ်ကကးအံၤ တဲဝဲဒၣ် มีการเงิน มีช่องทางแจ่มใส တဲဝဲဒၣ်လၢကျိၣ်စ့အကျိၤအကျဲန့ၣ်ဒုး ဘျ့ဘျ့ဆှီဆှီလီၤ. แจ่มใส န့ၣ် အခီပညီ ကဖဲကဖီ အဝဲဒၣ် ကပီၤကကးန့ၣ်မး, ဘၣ်ဃးဒီးကျိၣ်စ့အကျိၤအကျဲန့ၣ် ပှၤလၢအအိၣ်ဖျဲၣ်လီၤလၢမုၢ်ယဲၢ်နံၤသ့ၣ်တဖၣ်န့ၣ်လီၤ. ဒီးကဘျ့ကဆှီက့ဝဲကန့ၣ် တနီၤနီၤယံၤသု, နအိၣ်ထဲကတံၤကနိၣ်လၢလဲၤကပှဲၤအိၣ်ညၣ်ပာ်ထူယဲၢ်ဘၣ်က့ဒိၣ်ဘၣ်ခါန့ၣ် ဒုးတၢ်တမ့ၢ်တၢ်လၢယ့ၢ်ဘၣ်တၢ်ခါန့ၣ်, ဒီးဘၣ်ထံးဘၣ်တိ အဝဲဘၣ်သဂၢၢ်က့တဂ့ၤ. မ့မ့ၢ်လၢအဝဲဒၣ်အဂၤတခါန့ၣ် တဲဝဲဒၣ် มีลาภจากการเสี่ยง တၢ်တခါအံၤဒုး တဲဝဲဒၣ်နကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ လၢတၢ်လီလီၤကျိၣ်လီလီၤစ့နၤဧၢ, အခီပညီန့ၣ်ဒုး ပှ့ၤထံကနါပိာ်ကြီသ့အီၤ, မ့တမ့ၢ်ဘၣ်ခီန့ၣ်ဒုး ယလဲၤထိအဝဲ တၢ်ဒုးလဲၤစးကလံ တနံၤညါန့ၣ်ဒုး အိၣ်ဘၣ်နၤဧၢ, ပရၤဧၢ အဝဲန့ၣ် တမ့ၢ်ယမၢန့ၢ်ဆီၣ်ခံသုဘၣ် အတဲဝဲဒၣ်စံးန့ၣ် มีลาภจากการเสี่ยง တၢ်လၢ เสี่ยง န့ၣ် အခီပညီကျိၣ်စ့လၢ ဒ်သိးလၢပှၤဂဲၤလိာ်ကွဲ casino န့ၣ်သ့ၣ် နဘၣ်တူၢ်လၢာ်ဆိစ့ဝံၤမး မ့ၢ်နကန့ၢ်ဘၣ်တန့ၢ်ဘၣ်ကန့ၣ်မး, တဲဝဲဒၣ်ပှၤသ့ၣ်တဖၣ်အံၤန့ၣ် ကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါလၢတၢ်တကပၤအံၤ တဲဝဲ. ဝံၤဘျီန့ၣ်ဒီးလၢအဂၤတခါန့ၣ် တဲဝဲဒၣ် ได้เข้าร่วมพิธีสำคัญ နကန့ၢ်လဲၤဘၣ်မိာ်ပှဲၤလၢအဒိၣ်အထီသ့ၣ်တဖၣ်န့ၣ်လီၤ. တၢ်လၢနကလဲၤဘၣ်မိာ်ပှဲၤလၢအဒိၣ်အထီန့ၣ်ဒုး နကဘၣ်မ့ၢ်ပှၤလၢအပတီၢ်အိၣ်တစဲးဖိက့ၤအီၤ, မ့ၢ်တအိၣ်ဘၣ်ဒီး ယဆိကမိၣ်သးပှၤတကွဲးပှၤဘၣ် မိၢ်ပှဲၤလၢဒိၣ်ထီၣ် တၢ်တခါန့ၣ် တဲတသ့ဘၣ်, အတဲဝဲဒၣ်ကကန့ၣ် ကဲလၢအကတၢၢ်တန့ၢ်ဝဲတစးအိၣ်, တနီၤနီၤပကိးလၢမုၢ်ဃုနံၤ, တနီၤနီၤဒီးအသုဝဲကစၢ်ကိးလီၤသးလၢမုၢ်နွံနံၤ, တၢ်တဒူၣ်အံၤန့ၣ် တဲဝဲဒၣ်လၢ ได้รับการยกย่องสรรเสริญ ပှၤသ့ၣ်တဖၣ်အံၤ တဲဝဲဒၣ်လၢ ကဒိးန့ၢ်ဘၣ် တၢ်စံးထီၣ်ပတြၢၤ တၢ်ယူးထီၣ်အီၤ ဒီးတၢ်စံးထီၣ်ပတြၢၤ တဲဝဲဒၣ်, တၢ်တခါန့ၣ်ဒုး ခီပညီန့ၣ် ကဘၣ်မ့ၢ်ပှၤလၢအဂ့ၤလီၤ. နမ့ၢ်တကဲပှၤဂ့ၤဘၣ် မတၤမးတဟဲပတြၢၤနၤဘၣ်. အဃိသတးဒီးန့ၣ်ဒီး ယဆိကမိၣ်သးပှၤသ့ၣ်တဖၣ်န့ၣ်ဒုး ကဘၣ်မ့ၢ်ပှၤလၢ ကမ့ၢ်ပှၤလၢအမၤတၢ်ဂ့ၤတၢ်ဝါတခါခါလီၤ. အဃိန့ၣ်ဒီး ပှၤသ့ၣ်တဖၣ်အံၤ ကဒိးန့ၢ်ဘၣ်တၢ်ယူးထီၣ်အီၤ ဒီးတၢ်စံးထီၣ်ပတြၢၤအီၤ. ဝံၤဘျီန့ၣ် ဆူမဲာ်ညါတခါ တဲဝဲဒၣ်လၢ ผู้ใหญ่ให้ความเกื้อหนุน ပှၤသးပှၢ် ကဆီၣ်ထွဲနၤ တဲဝဲဒၣ်ကကန့ၣ်, ပှၤသူၣ်က့သးပှၢ် ပှၤနီၢ်ဒိၣ် ပှၤမတၤဒုလဲၣ်သ့ၣ်တဖၣ်န့ၣ် ကဆီၣ်ထွဲနၤ တဲဝဲဒၣ်, တၢ်တခါန့ၣ်ဒီး လဲၤကျီသးသ့လီၤ. ခီပညီန့ၣ်ဒီး ဘၣ်ဘျီလၢတၢ်ဖံးတၢ်မၤပူၤန့ၣ်ဒီး တၢ်ကတံာ်တၢ်ကထီမ့ၢ်အိၣ်ထီၣ်န့ၣ်ဒီး ပှၤသူၣ်က့သးပှၢ်မ့ၢ်အိၣ် support မ့ၢ်အိၣ်မၤစၢၤပှၤန့ၣ်ဒီး ပတၢ်ဖံးတၢ်မၤ လဲၤသးသ့လီၤ ကကန့ၣ်မး တမ့ၢ်လၢ support ကယၤ တၢ်တခါန့ၣ်တမ့ၢ်ဘၣ်. ကဲ လၢအကတၢၢ်တခါန့ၣ် တဲဝဲဒၣ်လၢ วิตกกังวลด้วยเรื่องเก่าๆ ဘၣ်ဆၣ်သနာ်က့ တဲဝဲဒၣ်ပှၤသ့ၣ်တဖၣ်အံၤန့ၣ် ပှၤမုၢ်ဃုနံၤန့ၣ်ဒီး အဝဲအိၣ်ဒီးတၢ်ဘၣ်ယိၣ် လၢတၢ်ဂ့ၢ်လီၢ်လံၤလၢအပူၤကွံာ်သ့ၣ်တဖၣ် ဆိကမိၣ်ထီၣ်ကဒါက့ၤတၢ်အံၤ တၢ်တခါန့ၣ်ဒီး မ့ၢ်မၤယံၤတၢ်ကလဲၣ်နၤ အဝဲန့ၣ်ကအိၣ်ဒီးတၢ်ဘၣ်ယိၣ်ဘၣ်ဘီ လၢတၢ်ဂ့ၢ်တၢ်ကျိၤလၢအပူၤကွံာ်လၢအလီၢ်လံၤဖီဃးသ့ၣ်တဖၣ်န့ၣ်လီၤ. အဝဲန့ၣ်ဒီး သရၣ်ဖံညိဖုကရၢၢ် ထိၣ်ဝဲဒၣ်ဒွးဝဲဒၣ်တၢ်တနံၤညါအံၤ တဲဝဲဒၣ် တၢ်ကဘၣ်မၤအသးကကန့ၣ်န့ၣ်လီၤ. လိၤဧါ တလိၤဧါ ဘၣ်ဧါတဘၣ်ဧါတခါန့ၣ်ဒုး ပတဲတသ့ဘၣ်. အဝဲန့ၣ်ဒီးမ့ၢ်ဒၣ်တၢ်ထိၣ်တၢ်ဒွးတၢ်လီၤ. တနီၤနီၤကဘၣ် တနီၤနီၤတဘၣ်ဘၣ်. ဆိကမိၣ်ဆိကမးနီတမံၤတဂ့ၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.